ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် နံၤညါန့ၣ် ကဖးဖျါန့ၢ်သုတၢ်ကစီၣ်ဖိလွံၢ်ယုၢ်မ့ၢ်နီၤ. တၢ်ကစီၣ်တယုၢ်န့ၣ်မ့ၢ်ဝဲဒၣ် business တၢ်အိၣ်ဖှိၣ်လၢဘၣ်တၢ်မၤအီၤဖဲကီၢ်ကၠီၣ်တဲၣ်ပူၤ ပယီၤသုးကီၣ်ကးအခိၣ်မင်းအောင်လှိုင် လဲၤထီၣ်ဝဲဒီး တၢ်အိၣ်ဖှိၣ်ဝံၤဟဲက့ၤဝဲ တနၤဃီအဂ့ၢ်သ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်အီၤဒုးန့ၣ်မ့ၢ်ဝဲဒၣ် ခီဖျိဟီၣ်ခိၣ်ဟူးဝဲအဃိ မါဒလ့ အိၣ်ဘူးဃိၣ်ပူၤ ပှၤလၢအဂဲၤလိာ်လၢထံရူၢ်ကီၢ်သဲး လၢဘၣ်တၢ်ဖီၣ်အီၤဃုဂၤ သံကွံာ်ဝဲဒၣ်န့ၣ်လီၤ. တၢ်ကစီၣ်သၢယုၢ်တယုၢ်အီၤဒုးမ့ၢ်ဝဲဒၣ် ပယီၤသုးကီၣ်ကးအၢၣ်လီၤတူၢ်လိာ်ဝဲလၢကက့ၤကိးကွံာ်ဝဲဒၣ် ရိုဟင်ဂျာ 180,000 အဂ့ၢ် သ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်လၢအလီၢ်ခံကတၢၢ်တယုၢ်န့ၣ်မ့ၢ်ဝဲဒၣ် ပယီၤသုးကီၣ်ကးသုးဖိသၢဂၤလၢအိၣ်ဖဲနီၢ်ဆိးကီၢ်ဆၣ် တီၤခါသဝီ ပယီၤသုးကီၣ်ကးသုးရ့ၣ် 901 တဖၣ် ဟဲပာ်လီၤစုကဝဲၤဆူ TNLA စုပူၤအဂ့ၢ်သ့ၣ်ညါဘၣ်န့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် business တၢ်အိၣ်ဖှိၣ်လၢဘၣ်တၢ်မၤအီၤဖဲကီၢ်ကၠီၣ်တဲၣ်ပူၤ ပယီၤသုးကီၣ်ကးအခိၣ်မင်းအောင်လှိုင် လဲၤထီၣ်ဝဲဒီး တၢ်အိၣ်ဖှိၣ်ဝံၤ ဟဲက့ၤဝဲတနၤဃီအဂ့ၢ်သ့ၣ်ညါဘၣ်န့ၣ်လီၤ. Business တၢ်အိၣ်ဖှိၣ်လၢဘၣ်တၢ်မၤအီၤဖဲ ကီၢ်ကၠီၣ်တဲၣ်ပူၤ ပယီၤသုးကီၣ်ကးအခိၣ်မင်းအောင်လှိုင် ဟဲက့ၤဝဲတနၤဃီလၢအဆိအချ့ ဒ်မုၢ်နံၤမုၢ်သီလၢသ့ၣ်စၢဖးကတီၢ်ဝဲဒီး ဟဲက့ၤဝဲတုၤဖဲ နေပြည်တော် ဖဲလါအ့ဖြ့ၣ် 4 သီ မုၢ်နၤခီ 9 နၣ်ရံၣ်အဆၢကတီၢ်န့ၣ်လီၤ. ဖဲလါအ့ဖြ့ၣ် 3 သီအနံၤ လၢတၢ်လဲၤထီၣ်ဝဲတၢ်အိၣ်ဖှိၣ်အဂီၢ် ပယီၤသုးကီၣ်ကးအခိၣ်မင်းအောင်လှိုင် ဒုးထီၣ်ဝဲဒၣ် ပယီၤသုးကီၣ်ကးသုးကဘီယူၤလီၤဆီဒီး ထီၣ်ဝဲတၢ်အိၣ်ဖှိၣ်ဖဲ လါအ့ဖြ့ၣ် 4 သီအနံၤန့ၣ်လီၤ. တၢ်အိၣ်ဖှိၣ်ဝံၤဒီး အဝဲဟဲက့ၤဝဲတနၤဃီလၢ ဘီကီးဝ့ၢ် တုၤလီၤလၢ နေပြည်တော် ဒီး ပာ်ပနီၣ်ဝဲလၢကဟဲက့ၤဝဲဒၣ်လၢလါအ့ဖြ့ၣ် 5 သီဂီၤခီအဆၢကတီၢ်ဘၣ်ဆၣ် ဟဲက့ၤဝဲဆိန့ၢ်ဒံးတၢ်ဆၢကတီၢ်လၢပာ်ပနီၣ်ဃာ်ဝဲဒၣ်န့ၣ်လီၤ. မင်းအောင်လှိုင် အတၢ်လဲၤတဘျီအံၤ အတၢ်ရဲၣ်တၢ်ကျဲၤ အတၢ်ရဲၣ်လီၤကျဲၤလီၤဘၣ်ဃးတၢ်ဆၢကတီၢ်မ့ၢ်ဝဲ သုးကဘီယူၤလီၤဆီအံၤ လါအ့ဖြ့ၣ် 3 သီအနံၤ ကလဲၤဆှၢဝဲပယီၤသုးကီၣ်ကးခိၣ်ဒီး ထံဂုၤကီၢ်ဂၤကိတိာ်မ့ၢ်ဝံၤဒီး ကဟဲက့ၤဝဲဒၣ်ဖဲ နေပြည်တော် ဒီး လါအ့ဖြ့ၣ် 4 သီအနံၤ ကလဲၤကဒါက့ၤဆူဝ့ၢ်ဘီကီးဒီး ကမံဝဲတနၤ မ့ၢ်ဝံၤမးဒီး ကဟဲက့ၤဆှၢက့ၤဝဲဒၣ် ပယီၤသုးကီၣ်ကးခိၣ်တဖၣ်ဖဲ လါအ့ဖြ့ၣ် 5 သီဂီၤခီအဆၢကတီၢ် ဆူ နေပြည်တော် အဂီၢ် ရဲၣ်ကျဲၤပာ်ဝဲဒၣ်ဒ်န့ၣ်အသိးန့ၣ်လီၤ. မင်းအောင်လှိုင် အတၢ်လဲၤဆူကီၢ်ကၠီၣ်တဲၣ်တဘျီအံၤ ပှၤနီၣ်ကဘီယူၤမ့ၢ်ဝဲ သုးခိၣ်ဒိၣ်ဂီၢ်ဂ့ၢ် စွန်းစိုးမင်း, ပှၤနီၣ်ကဘီယူၤအစၢၤတဖၣ်မ့ၢ်ဝဲ သုးခိၣ်ဒိၣ်ဖိ နေထွန်းဦး ဒီး သုးခိၣ်စိ မင်းမင်းထက်, ကလံၤမုၢ် engineer မ့ၢ်ဝဲ သုးခိၣ်စိ အောင်ကျော်မြင့် ဒီး ကလံၤသုးမုၢ် ပှၤနဲၣ်ကျဲခိၣ်နၢ်မ့ၢ်ဝဲ သုးခိၣ်စိ ဒေါ်ချိုသက်ထား တဖၣ်န့ၣ်လီၤ. ပယီၤသုးကီၣ်ကးအခိၣ် မင်းအောင်လှိုင် လဲၤတုၤဆူကီၢ်ကၠီၣ်တဲၣ်အဆၢကတီၢ် ကီၢ်ကၠီၣ်တဲၣ်ကၠိဖိဒီးထံဖိကီၢ်ဖိတဖၣ် နဲၣ်ဖျါထီၣ်အတၢ်ပာ်သးလၢ ထီဒါဝဲ မင်းအောင်လှိုင် တကးဒံးဘၣ် ကီၢ်အစဲးထံနါစံၣ်ညီၣ်ကွီၢ် ဘျီၣ်ဒိၣ်စ့ၢ်ကီး တၢ်ကဖီၣ်ဝဲ မင်းအောင်လှိုင် အဂီၢ် ဆှၢလီၤဝဲလံာ် ဝီၤရၣ် လၢအဝဲသ့ၣ်ထုးထီၣ်ပာ်ဝဲသ့ၣ်တဖၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံယုၢ်တယုၢ်န့ၣ်မ့ၢ်ဝဲဒၣ် ခီဖျိဟီၣ်ခိၣ်ဟူးဝဲအဃိ မါဒလ့ အိၣ်ဘူးဃိၣ်ပူၤ ပှၤလၢအဂဲၤလိာ်လၢထံရူၢ်ကီၢ်သဲးလၢ ဘၣ်တၢ်ဖီၣ်အီၤဃုဂၤသံကွံာ်ဝဲဒၣ်န့ၣ်လီၤ. မါဒလ့ကီၢ်ခီဒိၣ်ခီဖျိလၢ ဟီၣ်ခိၣ်ဟူးဝဲအဃိ မါဒလ့ဝ့ၢ် အိၣ်ဘူးဃိၣ်ပူၤ ပှၤသံဝဲ 12 ဂၤအကျါ ပၣ်ဃုာ်ဒီး ပှၤလၢအဂဲၤလိာ်ဝဲဒၣ်ထံရူၢ်ကီၢ်သဲးဃုဂၤအဂ့ၢ် ကီၢ်ပယီၤထံရူၢ်ကီၢ်သဲး ပှၤဘၣ်ဖီၣ်ဃာ်စၢဃာ် ပှၤဘျးစဲကရၢ PPNM ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဖဲလါမၢ်ၡး 28 သီအနံၤ ခီဖျိဟီၣ်ခိၣ်ဟူးဝဲဒိၣ်ဒိၣ်မုၢ်မုၢ်အဃိ အိၣ်ဘူးဃိၣ်ပူၤ ပိာ်မုၣ်ဟံၣ်ဒွဲတၢဒီးခံ လီၤပှီၢ်ကွံာ်ဝဲအဃိ ပှၤဃိာ်ဖိသံဝဲဒၣ်န့ၣ်လီၤ. ပှၤလၢအသံတဖၣ်မ့ၢ်ဝဲ မၣ်စိသူစၣ်ခဲၣ်, ဒေါ်လဲၣ်လဲၣ်စိ, ဒေါ်ခင်အိုဆွေ, မၣ်က့ၤဝ့, မၣ်ပၣ်ပၣ်ဝ့ဒီး မၣ်ဖုဝ့ဝ့တဖၣ်အဂ့ၢ် PPNM ထုးထီၣ်ပာ်ဖျါဝဲဒၣ်န့ၣ်လီၤ. တကးဒံးဘၣ်ဟီၣ်ခိၣ်ဟူးဒီး တၢ်လီၤပှီၢ်ဝဲအဃိ အိၣ်ဘူးဃိၣ်ပူၤ ပှၤလၢအဘၣ်ဒိဘၣ်ထံးအဂၤ 40 ဘျဲၣ် တဒိးန့ၢ်ဘၣ်ဝဲဒၣ်တၢ်ကူစါယါဘျါဘၣ်အဂ့ၢ် PPNM စံးဝဲဒၣ်န့ၣ်လီၤ. ပယီၤသုးကီၣ်ကးအတၢ်ပာ်ဖျါထီၣ်အသိး တုၤလါအ့ဖြ့ၣ် 4 သီ ဟါခီအဆၢကတီၢ် ထံကီၢ်တၢ်တဘ့ၣ်အပူၤ ခီဖျိဟီၣ်ခိၣ်ဟူးအဃိ ပှၤသံအိၣ်ဝဲဒၣ် 3354 ဂၤ, ပှၤဘၣ်ဒိဘၣ်ထံးအိၣ်ဝဲဒၣ် 4508 ဂၤဒီး ဟါမၢ်ဒံးဝဲ 220 ဂၤန့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်န့ၣ်မ့ၢ်ဝဲဒၣ် ပယီၤသုးကီၣ်ကးတူၢ်လိာ်ဝဲလၢကက့ၤကိးကွံာ်ဝဲဒၣ် ရိုဟင်ဂျာ 180,000 အဂ့ၢ် သ့ၣ်ညါဘၣ်န့ၣ်လီၤ. ရိုဟင်ဂျာလၢဘၣ်ဃ့ၢ်မှံဟးဖျိးလၢ ကီၢ်ဘ့ကလါဒ့ၣ်ပူၤအကျါအဂၤ 180,000 ပယီၤသုးကီၣ်ကးကက့ၤကိးဝဲအဂ့ၢ် ထံဂုၤကီၢ်ဂၤတၢ်ကစီၣ်သန့တခါလၢအမ့ၢ်ဝဲ ယဲၢ်တၢ်တၢ်ကစီၣ်သန့ထုးထီၣ်ပာ်ဖျါဝဲဒၣ်န့ၣ်လီၤ. စးထီၣ်ဖဲ 2018 တုၤလီၤလၢ 2020 နံၣ်အပူၤ ကီၢ်ဘ့ကလါဒ့ၣ်ပဒိၣ် နီၤဖးလီၤဝဲ ရိုဟင်ဂျာသ့ၣ်တဖၣ်အိၣ်ဝဲ ဃုကရူၢ်ဒီး တၢ်ကက့ၤကိးက့ၤအဂၤ 180,000 ဝဲအံၤ ပၣ်ဃုာ်ဝဲဒၣ်လၢ ကရူၢ်သ့ၣ်တဖၣ်အကျါန့ၣ်လီၤ. ကတီၢ်ခဲအံၤအိၣ်တ့ၢ်ဒံးအဂၤ 7,000 လၢ ကဘၣ်တၢ်သမံသမိးလီၤတံၢ်လီၤဆဲးအီၤန့ၣ်လီၤ. ပှၤလၢအိၣ်တ့ၢ်သ့ၣ်တဖၣ် ကီၢ်ပယီၤတကပၤ ကသမံသမိးဝဲလၢအစုအချ့ဒီး ကက့ၤကိးအါထီၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤ ဖဲပယီၤသုးကီၣ်ကးလဲၤထီၣ်ဝဲ ဘ့ၣ်စတ့ၣ်တၢ်အိၣ်ဖှိၣ်ဖဲ ကီၢ်ကၠီၣ်တဲၣ်ဝ့ၢ်ဘီကီးအခါ အဝဲသ့ၣ်တၢၣ်ပီၣ်တဲသကိးဝဲအဂ့ၢ်သ့ၣ်ညါဘၣ်လၢ ထံဂုၤကီၢ်ဂၤတၢ်ကစီၣ်သန့အတၢ်ပာ်ဖျါအပူၤန့ၣ်လီၤ. ဒီးပကလဲၤလၢတၢ်ကစီၣ်လၢအလီၢ်ခံကတၢၢ်တယုၢ်န့ၣ်မ့ၢ်ဝဲဒၣ် ပယီၤသုးကီၣ်ကးသုးဖိသၢဂၤလၢအိၣ်ဖဲ နီၢ်ချိကီၢ်ဆၣ် တီၤခါသဝီပယီၤသုးကီၣ်ကးသုးရ့ၣ် 201 တဖၣ် ဟဲပာ်လီၤဝဲဒၣ်စုကဝဲၤဆူ KTLA စုပူၤအဂ့ၢ်သ့ၣ်ညါဘၣ်န့ၣ်လီၤ. 2025 နံၣ် လါမးရှး 28 သီ ဟါခီ 3 နၣ်ရံၣ်ဆၢကတီၢ် ယိၤဒိၣ်ကီၢ်စဲၣ် နီၢ်ချိကီၢ်ဆၣ် တီၤခါသဝီပယီၤသုးကီၣ်ကး သုးရ့ၣ် 202 အသုးကလၢၤပူၤ သုးဖိသၢဂၤဟဲစိာ်ဃုာ်ကျိသၢခိၣ်ဒီး ဟဲပာ်လီၤစုကဝဲၤ နုာ်လီၤလၢ တအီသုးမုၢ်ဒိၣ် TNLA ပူၤအဂ့ၢ် PSLF TNLA တၢ်ကစီၣ်ဒီး တၢ်ဘိးဘၣ်ရၤလီၤဝဲၤကျိၤစံးဝဲဒၣ်န့ၣ်လီၤ. လၢတၢ်ဒုးပူၤ ပယီၤသုးကီၣ်ကးသုးခိၣ်စိလၢ တီခိၣ်ရိၣ်မဲတၢ်တဂၤသံကွံာ်ဝဲအဃိ လၢကတီခိၣ်ရိၣ်မဲတၢ်တအိၣ်လၢၤဘၣ်အဃိ အဝဲသ့ၣ်ဃ့ၢ်အါထီၣ်ကွံာ်ဝဲဒီး ဟဲနုာ်လီၤဝဲဒၣ်ဆူ TNLA ပူၤန့ၣ်လီၤ. ပယီၤသုးကီၣ်ကးသုးဖိသၢဂၤလၢ အဟဲနုာ်လီၤဆူ TNLA တဖၣ် PSLF TNLA ကကွၢ်ထွဲအီၤဂ့ၤဂ့ၤဘၣ်ဘၣ်အဂ့ၢ် TNLA တကပၤထုးထီၣ်ပာ်ဖျါဝဲဒၣ်န့ၣ်လီၤ. အပူၤကွံာ် 2014 နံၣ် အီးကထိဘၢၣ် 12 သီနံၤ သံပီဝ့ၢ်ပယီၤသုးကီၣ်ကးခီၣ်ချ့သုးရ့ၣ် 503 ဒီး 504 သုးကလၢၤတဖၣ် ဘၣ်တၢ်ထီၣ်တုၤန့ၢ်အီၤဒီး ဟံၣ်ဖိဃီဖိ 191 ဂၤလၢ တၢ်ဒိသူၣ်ဒိသးအပူၤ PSLF TNLA ပာ်လီၤကွံာ်ဝဲအဂ့ၢ် PSLF TNLA တၢ်ကစီၣ်ဒီးတၢ်ဘိးဘၣ်ရၤလီၤဝဲၤကျိၤစံးဝဲဒၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ.